လီၤ. ကစၢ်ယ့ၣ်ၡူးခရံာ်တဲ ပအိၣ်လၢအပူၤ, သုမ့ၢ်အိၣ်လၢယပူၤ, ဒီးယမ့ၢ်အိၣ်လၢသုပူၤန့ၣ်လီၤ. ဖဲဒၣ်သုသးသုဃ့တၢ် သုကန့ၢ်ဘၣ်လီၤ. တၢ်ကတိၤဂၤတဖျၢၣ်, ပတၢ်လိၣ်ဘၣ်တဖၣ်ခဲလၢာ်ခဲဆ့န့ၣ် လၢထီၣ်ပှဲၤထီၣ် ကဲထီၣ်လိၣ်ထီၣ် သ့ဝဲဒၣ်ခီဖျိဖဲပအိၣ်လၢကစၢ်ယွၤအပူၤန့ၣ်လီၤ. ပတၢ်လိၣ်ဘၣ်မနုၤလဲၣ်, ပအဲၣ်ဒိးမၤမနုၤလဲၣ်, ပကူၣ်ထီၣ်တၢ်မနုၤလဲၣ်, ပ plan မနုၤလဲၣ်, မ့တမ့ၢ်လၢယ့ၣ်ၡူးအိၣ်ဘၣ်န့ၣ်ဒီး ပမ့ၢ်တအိၣ်လၢယ့ၣ်ၡူးပူၤဘၣ်, ဒ်သိးယ့ၣ်ၡူးမ့ၢ်တအိၣ်စ့ၢ်ကီးလၢပပူၤဘၣ်န့ၣ်ဒီး ပမၤတၢ်မနုၤမးတကဲလီၤ. အဃိသတးပဟ့ၣ်ဂံၢ်ဟ့ၣ်ဘါလိာ်သးဒုးသ့ၣ်နီၣ်သးလၢ တၢ်အိၣ်လၢကစၢ်အပူၤန့ၣ် အါရ့ဒိၣ်ဒိၣ်မး. တၢ်အိၣ်လၢကစၢ်အပူၤတမ့ၢ်ပအိၣ်, ယဝဲဒၣ်ယတဲဒၣ်, ပတဲလၢအိၣ်ကစၢ်အပူၤန့ၣ် တမ့ၢ်အိၣ်တသီ, အိၣ်တနွံ, အိၣ်ခံသီသၢသီ, တနွံဟဲဘါ ဘါထုကဖၣ်ရ့လိာ်သးကစၢ်ယွၤတသီခံသီ, တနွံဂီၤဘါယွၤဂီၤခီဘျီရ့လိာ်သး, နိတမ့ၢ်, တၢ်လၢလံာ်စီဆှံတဲအိၣ်လၢကစၢ်ယွၤအပူၤန့ၣ် 21 စံးထီၣ်ပတြၢၤ ညီကတၢၢ်တဲဒၣ်, ပှၤလၢအအိၣ်ဝဲဆိးဝဲ လၢတၢ်ထီကတၢၢ်အလီၢ်တဒၢန့ၣ် အိၣ်လၢတၢ်သူတၢ်လၢ ပှၤလၢအအိၣ်ဝဲဆိးဝဲ remain ကလီၤသူတၢ်ကတိၤ remain, remain န့ၣ်ဒီးအိၣ်ဖဲဖဲန့ၣ်လီၤ. ကိးဆၢကတီၢ်ဒဲး, ကိးနၣ်ရံၣ်ဒဲး, connect ဆဲးကျိးဘၢတၢ်အသးလၢကစၢ်ယွၤထီဘိလီၤ. တပယူာ်ဃီအဃိသတး ပှၤလၢအအိၣ်လၢကစၢ်အပူၤန့ၣ် တမ့ၢ်တနံၤတဘျီ တလါတဘျီ ခံသီသၢသီတဘျီန့ၣ်, ပမ့ၢ်အိၣ်မ့ၢ်ဆိးလၢကစၢ်အပူၤတၢ်န့ၣ်မး တၢ်အိၣ်မူန့ၣ် တၢ်အိၣ်မူလၢအ success န့ၣ် ကအိၣ်ဒီးကလၢထီၣ်ပှဲၤထီၣ်. အဃိသတး တၢ်အိၣ်လၢကစၢ်အပူၤန့ၣ် မၤသးဒ်လဲၣ် နတၢ်သံကွၢ်န့ၣ်, တၢ်အိၣ်လၢကစၢ်အပူၤန့ၣ် မ့ၢ်ဝဲဒၣ်တၢ်အိၣ်မူလၢအလၢထီၣ်ပှဲၤထီၣ်, နတၢ်ထုကဖၣ်ဘၣ်တၢ်စံးဆၢ, နတၢ်လိၣ်ဘၣ်ဘၣ်တၢ်နးဟူ, နတၢ်တိာ်ပာ် န plan ပာ် ကဲထီၣ်လိၣ်ထီၣ်လၢထီၣ်ပှဲၤထီၣ်သ့ ဖဲနအိၣ်လၢကစၢ်အပူၤလီၤ. တၢ်ဘျုး ဆူအံၤနၤ အဲၣ်ဒိးသံကွၢ်ဒံး မ့ၢ်ယအိၣ်လၢကစၢ်ယွၤအပူၤန့ၣ် ဘၣ်အိၣ်ဒ်လဲၣ်. Okay, ပတဲအိၣ်လၢကစၢ်ယွၤအပူၤန့ၣ် ပတဲတၢ်ကညီကတၢၢ်တခါလၢ ပ spend time လၢကစၢ်ယွၤ သူတၢ်ဆၢကတီၢ်ဒီးကစၢ်ယွၤ, ပတၢ်နၢ်ပၢၢ်တၢ်လၢပတဲသူတၢ်ဆၢကတီၢ်ဒီးကစၢ်ယွၤန့ၣ် တမ့ၢ်တၢ်ဖးလံာ်စီဆှံဝံၤဒီး ဘါထုကဖၣ်ဝံၤဒီးဆၢကတီၢ် ချ့ချ့ဖိ ထဲန့ၣ် ဆ့ၣ်နီၤဆိကမိၣ်ကဒါက့ၤတၢ်လၢနဖးဖး, ဆ့ၣ်နီၤဒိကနၣ်တၢ်လၢနတဲတၢ်ဒီးကစၢ်ယွၤန့ၣ်, ကစၢ်ယွၤန့ၣ်နၢ်ဟူနၤ, အသိးန့ၣ်နာ်က့ဒီး ကစၢ်ယွၤန့ၣ် အဲၣ်ဒိးတဲဆၢကဒါဒီးတၢ်ဒီးနၤ, အဲၣ်ဒိးစံးဆၢကဒါက့ၤတၢ်လၢနသံကွၢ်တဖၣ်, အဲၣ်ဒိးရှဲပၠးနၤတၢ်လၢနဃ့တဖၣ်, ဘၣ်ဆၣ်သနာ်က့ နမ့ၢ်တဟ့ၣ်အီၤတၢ်ဆၢကတီၢ်ဘၣ်, နမ့ၢ်အိၣ်ခိးမ့ၢ်တကဲဘၣ်, နဒိကနၣ်အီၤမ့ၢ်တချုးဘၣ်, အါဘျီပဆိကမိၣ်သးလၢ ပတၢ်သ့ၣ်ညါနၢ်ပၢၢ်န့ၣ်လၢ ကစၢ်ယွၤဒ်ယွၤလီၤအဃိသတးဒီး ပတဲမ့ၢ်ဝံၤန့ၣ် အဝဲသ့ၣ်ညါလၢမၤဝဲသ့လီၤ. ပဝဲဒ်ပှၤဟီၣ်ခိၣ်ဖိလီၤ တမ့ၢ်အဲၣ်ဒိးတဲတၢ်လၢၤဘၣ်. ပဆိကမိၣ်သးကစၢ်ယွၤန့ၣ် စီဆှံကဲၣ်ဆိး, ဒီးပဝဲန့ၣ်ပတကြၢးဘၣ်. အဃိသတးကစၢ်ယွၤန့ၣ် တကတိၤတၢ်လၢၤဘၣ်. ပှၤအါမးဆိကမိၣ်ဒ်န့ၣ် နာ်က့သးပ့ၤနီၣ်ရံၣ် ဆိကမိၣ်လၢ ကစၢ်ယွၤန့ၣ်ပၢ် ပဝဲန့ၣ်ဖိ, အဃိသတးဒီး ဒ်ဖိတဲတၢ်ဒီးပၢ်န့ၣ် ပၢ်န့ၣ်စံးဆၢဖိထီဘိလီၤ. အဃိသတးဒီး တၢ်သူတၢ်ဆၢကတီၢ်ဒီးကစၢ်ယွၤ တၢ်အိၣ်လၢကစၢ်ယွၤအပူၤစ့ၢ် တၢ်သူတၢ်ဆၢကတီၢ်စ့ၢ် spend time ကပှၤဒီဖိပၢ် နပၢ်ဒီးနၤ နမိၢ်ဒီးနၤ ဟံၣ်ဖိဃီဖိ family ကစၢ်ယွၤန့ၣ်ပၢ်နီၤ. ကစၢ်ယွၤန့ၣ် တမ့ၢ်ထဲကစၢ် တမ့ၢ်ထဲစီၤပၤ တမ့ၢ်ထဲစံၣ်ညီၣ်ကွီၢ်ဧိၤဘၣ်, မ့ၢ်စ့ၢ်ကီးဝဲပၢ်လၢ family. အဃိသတးဖဲပၢ်ဒီးဖိအတၢ်ရ့လိာ်မုာ်လိာ်သးအိၣ်ဆၢကတီၢ်န့ၣ် ပၢ်နာ်က့အဲၣ်ဒိးတဲတၢ်လၢဖိ ပၢ်နာ်က့အဲၣ်ဒိးစံးဆၢဖိတဘျီဃီလီၤ. တမ့ၢ်နစးခဲက့ၤ အဝဲကဟဲက့ၤစံးဆၢနၤလၢခဲမုၢ်ဟိဟိန့ၣ် အဲၣ်ဒိးစံးဆၢနၤအချ့ကတၢၢ် ဒ်သိးနနၢ်ပၢၢ်အဃိသတး အါဘျီပတနၢ်ပၢၢ် တၢ်အိၣ်ခိးကစၢ်ယွၤတၢ်ဆၢကတီၢ်အဃိသတး ပလဲၤချ့ကဲၣ်ဆိး ပဟ့ၣ်အီၤတၢ်ဆၢကတီၢ်လၢအကတဲတၢ်တချုးဘၣ် ဒီးပတၢ်ဆၢကတီၢ်လၢပကဒိကနၣ်အီၤန့ၣ်တချုးဘၣ်. အဃိသတးပတပျၢ်ဒီးတၢ် ကစၢ်ယွၤတဲတၢ်တခါအံၤ လၢပတဟ့ၣ်တၢ်ဆၢကတီၢ်တန့ၢ်ဘၣ်အဃိ thank you. တၢ်ဘျုး လၢနီၢ်ကီၢ်